ကွဲးလၢ မရမိၢ်လဲၣ် ပှၤအံၤ လၢ Minnesota နီၤ နာ်က့ အကဲဝဲအကိာ်ပူၤန့ၣ် ကွၢ်မ့ၢ်ထံအိၣ်ဒီးတၢ်မနုၤလဲၣ် တထံၣ်ဧါ ထံၣ်ဝဲဒၣ်နီၤ ကဲပကစးလၢအကစၢ်နီၤ နစုတၢ်မနုၤလဲၣ်. ယစုအဝဲဒၣ်ဒီးဘီၣ်သိၣ် 12 ဒုမး. ဘီၣ်သိၣ် 12 ဒု ဘီမး. ဘီၣ်သိၣ် 12 ဒုဘျီဒီး ယမၤဝဲဒၣ်ဒီးအဝဲ နီၣ်ဝီတပိၢ်စဲး. နီၣ်ဝီတပိၢ်. နီၣ်ဝီတပိၢ်န့ၣ်ဂ့ၤဒ်ဒီး နဆံၣ်ဆါတလီၤ နဆံၣ်ဒၢခိၣ်တကံ နဆံၣ်ဆါ နီၣ်ဝီတပိၢ်န့ၣ် အဝဲမၤစၢၤနၤ နီၣ်ဝီတပိၢ်န့ၣ်ကသံၣ်တခါညါမး. နီၣ်ဝီတပိၢ်ထံလီၤဂ့ၤမး. အိၣ်ဒံးတခါဒံး အကဲတၢ်မနုၤ. တၢ်တခါန့ၣ် အကဲဒၣ် နၢ်ပီၢ်ကၠီတခါ. နၢ်ပီၢ်ကၠီ. နၢ်ပီၢ်ကၠီန့ၣ် အဝဲခးလီၤမး နၢ်ပီၢ်ကၠီန့ၣ် အဝဲဂ့ၤလၢတၢ်တကံလီၤမး. တၢ်တကံ တၢ်ဘၣ်တမုာ်. တၢ်မ့ၢ်တကံန့ၣ် တၢ် တညိဘိထီ. ယၤန့ၣ်မး စတဲနဘ့ၣ်တၢ်တကံတကးနၤန့ၣ် နၢ်ပီၢ်ကၠီန့ၣ် မး စတဲန့ၣ်. အကဲဝဲ နဘၣ်အီၣ်တနံၤပှဲၤခွးလဲၣ်. နမ့ၢ်အီၣ်နဘၣ်အီၣ်ဝဲတချုးဝဲနီၣ်မ့ၢ်ထံၣ်ဘၣ်န့ၣ် တိၢ်လီၤတခွးခွးကိကိန့ၣ် နီၣ်မ့ၢ်ဝံၣ်တ့ၢ်. တခွးခွးဘၣ်ဒိဘၣ်ဖိ. တခွးဝဲစုနၢသၢဒူမး. သၢဒူ. ကွၢ်နီၣ်သမူသကိးသ့ၣ်နီၤ အံၤနီၤ ကွၢ်လဲၣ် ဒိပၠးလၢကိးခံဒၣ်. အဆၢလီၤမး အတနီၣ်မ့ၢ်တၢ်န့ၣ်ဘၣ်မး. Okay, ထံၣ်အသးနၤ everybody. ဒီးမ့ၢ်ဘၣ်ဃးလၢ မ့ၢ်အီၣ်န့ၣ်မး န 5G န့ၣ်န့ၣ်ယၤ. ဖဲလၢနမ့ၢ်တၢ်န့ၣ်ဘၣ်ဒီး အယၣ်သးတမ့ၢ်ဘၣ်. နမ့ၢ်လံကွၢ်နီၤ မ့ၢ်ဘၣ်လၢနအီၣ်ဆၢကတီၢ်န့ၣ် 5G န့ၣ်ယၤ. နမ့ၢ်မုာ်ဘၣ်. ဘၣ်ဃး နကမ့ၢ်ယၤလဲၣ်. နအီၣ်ဆၢကတီၢ်မး အ 5G တၢ်န့ၣ်ယၤ. လဲၣ် နဘၣ်တွဲဂ့ၤဒီးလၢတၢ်ခဲအံၤ အဝဲ 5G န့ၣ်. မ့ၢ်ခီဖျိသံ. ယတံၢ်မး ယတံၢ်မး. ပှၤ တဟါညါဒုး ဟဲဘၣ်လၢစီၤတခိၣ်ဒီးလၢယ brother ဟံၣ်နီၤ, ကၠီဒိၣ်, ဘၣ်ကၠီဒိၣ်ထံၣ်ဘၣ်တဘျီဘၣ် ပှၤမုာ်ဟီၣ်ခိၣ်ချၢဃုဃုဘၣ်လၢၤဘၣ်န့ၣ်, ပှၤလၢ ဘၣ်ပှၤယဲလၢ်လၢ်ဆးဆးလီၤနီၤ, လၢတၢ်နၢမုၢ်နၢသါနီၤ ပှၤကညီကိးဖီၣ်ဒီးနီၤ ဒ်သိးသုသ့ၣ်ညါနုၢ်န့ၣ်လီၤနီၤ, ကၠီဒိၣ် နနဘ့ၣ် လၢနဒိၣ် တၢ်နၢမုၢ်နၢသါနီၤ ပသၢဂီၤပသၢဝါ ဒ်အ့ဒ်စ့ ပှၤတီၢ်လီၤကသူလံ ပှၤတီၢ်လီၤတၢ်ကသူန့ၣ် ဘၣ်သူသူဖိနီၤ, ပှၤတၢ်ညၣ်ဒီဒိၣ်လံ, သုမံညၣ် အဝဲသ့ၣ်သုမံညၣ်, ဘၣ်သူသူဖိနီၤ တီၢ်လီၤနမုၢ်နီၤ, အဝဲဘၣ်သူသူဖိ channel န့ၣ် သူသူဖိလီၤနီၤ, တမ့ၢ်လၢကွၢ်ဘၣ်လၢဟဲဂ့ၤဘၣ်နီၤ, ပာ်လီၤန့ၣ်သုဖဲ video မဲာ်ညါ page နီၤ. ကၠီဒိၣ်န့ၣ် နဟဲခဲဖဲလဲၣ်ဘၣ်လဲၣ်, နဟဲခဲဖဲလဲၣ်ဘၣ်န့ၣ်, မ့ၢ်ဘၣ်အီၤ တပူၤဖိလီၤ မ့ၢ်လၢအိၣ်မ့ၢ်ဒီးဘိးဝဲဒၣ် မ့ၢ်လၢအိၣ်မ့ၢ်ဒီးဘိး ဘၣ်ကဲအိၣ်ကစၢၢ်တဖျၢၣ်, တၢ်ခဲဘျီနကစၢ်လဲၤခးလၢ် ဘၣ်တၢ်ဒုးဘျီလၢတၢ်မိၢ်န့ၣ် ယအီၣ်ဘှံးကတဲလီၤမး, အဝဲန့ၣ်ဘျီနအီၣ်ဒီး အဝဲအညၣ်ကိၢ်မး, ဘၣ်ဂ့ၤကသံၣ်မး, တန့ၣ်မ့ၢ်အီၣ်ဘၣ်စှၤတဘျီန့ၣ် ဘၣ်ဖးဂ့ၤညါ, အညၣ်ဂ့ၤလၢလၢနီၤဘျီနီၤ, နကွၢ်လၢယဲဘျီ နကွၢ်လီၤအသိအသိသ့ၣ်တအိၣ်ဘၣ်န့ၣ်, ဘၣ်တဲလၢန့ၣ်လီၤ လၢ်လၢ်ဆးဆး တမိၢ်န့ၣ်ဝဲတစဲးတမှဲန့ၣ်ဘၣ်, ပှၤယဘျီဒီးလီၤဖးန့ၣ်, လၢထံကီၢ်ဒီးပှၤကလုာ်ကီၢ် ယဘျီဒီးလီၤဖးန့ၣ်, ကလဲၤဖဲကဲ အဝဲတကၠိဖိကန့ၢ်လီၤနီၤ. ပှၤန့ၣ် တၢ်ဆိၣ်ဂ့ၤလီၤ ထံၣ်လိာ်သးဒီးပှဲၤဒီးဝဲ တဂၤတဂၤ, ဝါ မ့ၢ်တကးဂီၤန့ၣ် ကထံၣ်ဘၣ်လိာ်သးယဲဒီးကဆၢကတီၢ်တအိၣ်ဘၣ်, တၢ်ဆိၣ်ဂ့ၤဆိၣ်ဝါနီၤ, ထံၣ်ဘၣ်လိာ်သးဒီပုၢ်ဒီဝဲၢ်နီၤ ဖးန့ၣ်နီၤ, အဝဲ ဒီးဖျါကဒုကဲးဝဲဒၣ် တၢ်ပနီၣ် GoPro ဒီး ဒိလၢ phone လီၤနီၤ, ဖျါကဒုကဲး ခိးကွၢ်နီၤ ခိးကွၢ်ဆီတဆီနီၤ တဟါညါဖီတမံၤညါနီၤ, အိၣ်နီၤကဲသ့ၣ် မ့ၢ်တ့ဝဲ ပှၤသုကွၢ်လံန့ၣ်, ဝဲဝဲ ဖျါလီၤအီၣ်လံဒီး တလိၣ်လူအထံလၢၤဒီး, ကၢ်ဧၢ ဖျါလီၤတံၢ်ဒီး အိၣ်ဝဲဘၣ်တဲလဲၤညါဧၢဒီး ဘဲဘဲ, ဘၣ်တဲလဲၤခိၣ်သးဃံလၢန့ၣ် ဘၣ်တဲလဲၤခိၣ်သးဃံ, ဘဲန့ၣ် ပှၤဖးန့ၣ်, လၢ်လၢ်ဆးဆးလီၤဝဲနီၤ ပှၤလၢအီၣ်တဝံၤတဂၤဒ်ဆိက့ဝဲ, အိၣ်လၢအဘၣ်တဲလဲၤခိၣ်သးဃံလၢန့ၣ်, ဘၣ်တဲလဲၤခိၣ်သးဃံဧါ တၢ်ဟူခိၣ်သးဃံဧါ, တၢ်ဟူခိၣ်သးဃံဖျဲၣ်ယဲအံၤ bro. နကွၢ်လီၤဂာ်မ့ၢ်တလၢတၢ်ဟိအမိၢ်, ပှၤအီၣ်တလၢာ်အဘျီဒုးပှၤဃိဝံၤလီၤ, ပှၤက့ၤထီၣ်ကၠီနုာ်အပၢ်ယဲ, ပှၤဘၣ်တၢ်ဆိၣ်ဂ့ၤ ပှၤစီၣ်တခိၣ်တၢ်ပူၤဖဲ, တနံၤညါန့ၣ် ယၤဖးတံၢ်ဒုးကြၢးနီၤ, ယခးဘၣ်ဖးတံၢ်ဒုး, ဖးန့ၢ်လီၤ, သးခု ပသးခုကဲန့ၣ်ဖးန့ၢ်ဒီး OK နီၤ ခိးကွၢ်ကယီယီနီၤ အဝဲအံၤ ခိးကွၢ်တစိဖိခိးကမံလီၤ, ပှၤအံၤဘၣ်ဖီကသူဖးန့ၢ်လံ, ဖးန့ၢ် ဖးန့ၢ်, တၢ်ဒုး အီၣ်တဝံၤတဂၤဒုး လီၤတဲလၢၤဘၣ်တခါအံၤ, ကွၢ်, လဲၤလၢယ brother ကၠီဒိၣ်ဟံၣ်နီၤ, ကၠီဒိၣ်ဟံၣ်မး ဒိၣ်လီၤဘၣ်ဒီး အပုၢ်, အပုၢ်ဒ့မုၣ်ဖဲ အဝဲဟဲက့ၤလီၤတၢ်ဆါဟံၣ်န့ၣ် အဝဲဖိဆံးအိၣ်တဘျီန့ၣ် အဒ့မုၣ်, န့ၣ် မ့ၢ်ညါသုဘူးလိာ်သးလီၤဒီး အဝဲတဲ ဒ့ဒ့ဘူးလီၤ, တဲဘူးလီၤဘၣ်, ဝဲဃဲထီၣ်ကြီလီၤ, အီၣ်ပၠးစၢ်လိၣ်လၢအံၤ အီၣ်ပၠးစၢ်လိၣ်လၢ ယမၤဒံးဘၣ်, အဝဲဒၣ် ready လံနီၤ ready လံနီၤ သမူသကိးသ့ၣ်, အကယၤဒီပုၢ်ဝဲၢ်ခွါလဲၤလဲၤလီၤဝဲ, ဒီပုၢ်ဝဲၢ်ခွါဒီပုၢ်ဝဲၢ်မ့ၢ်အိၣ်ဘၣ်ဝဲဒီးဘၣ်လီၤ, ဒီပုၢ်ဝဲၢ်ခွါဝဲကိးလံ, အီၣ်သကိးနီၤ, ဒီပုၢ်ဝဲၢ်ခွါ အဒိးကတၢၢ်မး, ယၤသကိးလီၤ, တၢ်ဂ့ၢ်သးတယုၢ်အဖိမါန့ၣ်လၢဝဲဟးဟီၣ်ဆီဂ့ၤ အမဲာ်ထံလၢခိၣ်ဖၢဒီး, ယတဲမၤမၤဝဲ အဝဲ ယမါဝဲ မၤသးဒိဝဲ ယတဲထံက့ဝဲသးလီၤအံၤန့ၣ်, နက့ဝဲယၤတဲ ဆိဝဲန့ၣ် အီၣ်ဒီး အီၣ်ဒီး ယအီၣ်လၢသုဖိဒဲးမ့ၢ်ကပပၢၢ်ဒီး, ဘၣ်တဲတၢ်ဘျုးလီၤ ဒီပုၢ်ဝဲၢ်တူၢ်လိာ်ပှၤ ပှၤတၢ်အီၣ်တၢ်အီလၢလၢပှဲၤပှဲၤ, ပှၤလၢ video န့ၣ်, တၢ်အီၣ်တၢ်အီလၢလၢပှဲၤပှဲၤလီၤ, မ်တၢ်အီလၢအဝါသ့ၣ်ဒီးအိၣ်, မ်တၢ်အီလၢအဂီၤသ့ၣ်ဒီးအိၣ်, မ်တၢ်အီလၢအသဘှဲသ့ၣ်ဒီးအိၣ်, တၢ်တဂ့ၤမ့ၢ်ပိာ်အခံ တသီလီၤအံၤ, ညီဝဲ, မ့ၢ်ပိာ်အခံဒီးတလါဒ်ဘီၣ်, ပှၤပိာ်အခံဝဲက့အီၣ်ဂ့ၤတံၢ်လံ, ထီၣ်တဖျၢၣ်အီၣ် ထီၣ်ခံဖျၢၣ်အီၣ်ဒီး ပှၤဒီပုၢ်ဝဲၢ်ဒီး ဘၣ်လၢဒ်သိးယတဲလီၤ ပှၤကညီဖိဟ့ၣ်ဒ်န့ၣ်ထီၣ်ဒီး ပိာ်နီတဖျၢၣ်ဘၣ်, မ့မ့ၢ်လၢ တမ့ၢ်ကီးပတဲဆါဃီဘၣ်မး ကးပလ့ၤဟ့ၣ်ကီးလီၤဝဲဒ်ဘၣ်သ့ၣ်န့ၣ် ပိာ်ဝဲဖုနီၤ, ပိာ်နီတဖျၢၣ်ဘၣ်ဝဲနီၤ. အနၤန့ၣ်ကလဲၣ်, ပှၤယကၠီဒိၣ် busy ဖးန့ၣ်, ဘၣ်ဒိၣ်ခိၣ် ဘၣ်ဒိၣ်ခိၣ် နသ့ၣ်နီၣ်ဘၣ်ဒီပုၢ်ဝဲၢ်လၢစီၤတခိၣ်တၢ်ယဲၢ်လံ, ဘၣ်သုသုဖိ ဘၣ်သုသုဖိလဲၤလၢထံကျိနံၤလဲၣ်, ဘၣ်ဒိၣ်ခိၣ်နသ့ၣ်ညါလီၤမ့ၢ်ယၤဒိၣ်ခိၣ်, ကဲဝဲလၢ Texas န့ၣ်, ဒိၣ်ခိၣ်နသ့ၣ်ညါဘၣ်နီၤ, နသ့ၣ်ညါဒိၣ်ခိၣ်ဘၣ်နီၤ, လၢမ့ၢ်ဘၣ်နသ့ၣ်ညါယၤန့ၣ်, ဒိၣ်ခိၣ် ဒိၣ်ခိၣ်သ့ၣ်ညါယၤ, ပှၤဟဲထီၣ်လၢစီၤတခိၣ်တၢ်န့ၣ် ဒိၣ်ခိၣ်အီၣ်ကဲအီၣ်က့ၤဝံဝံ, ဝံဝံပၢပၢ အီၣ်ဒီးဝံအီၣ်ဒီးဝံလီ လီၤ. ပှၤမ့ၢ်ရမိၢ်တဘီၣ်ကျဲပျုၢ်, ယလဲၤလၢညါ, ယလဲၤလၢညါကဝီၤနွံအံၤ အသွံၣ်ဒိၣ်ရၣ်တဂၤ, ကဝီၤနွံ ပှၤသွံၣ်ဒိၣ်လၢ, ပှၤကဝီၤနွံယဲၢ်, ထံလဲၣ်, ပှၤဘီၣ်ကျဲလၢ, မ့ၢ်ဘီၣ်ကျဲခါတဲာ်ကံဝဲဒၣ်, ပှၤကဝီၤနွံန့ၣ် ပှၤဘၣ်ဒိဒိတဲလၢပှၤ, မ့ၢ်ယဲလၢပှၤဂီၤဃုတပၢ် မ့ၢ်ပၢ်ဒ့ပှၤဂီၤဃုသံ, အကဲ, တမ့ၢ်အဂီၢ် တၢ်ဆဲးယဲၢ်ဘၣ်ဒီး, တၢ်ဟဲကဲဒီး, ဒီပုၢ်ဒီဝဲၢ် ပတဲလိာ်ကွဲလိာ်သးလီၤမးနီၤ, မ့ၢ်လီၤဘိ မ့ၢ်လီၤအိၣ် ပှၤညီဖိခဲလၢာ်လီၤ, အိၣ်ဒၣ်ပှၤတဲနံၤလိာ်သးလၢပှၤဒီပုၢ်ဒီဝဲၢ် ပှၤညီနုၢ်လိာ်သးမး, ခဲကသုကဆိကမိၣ်လၢနကိးဒီး, အိၣ်ဒၣ်ပှၤတဲနံၤတဲအ့တဲပျီဒီး ပှၤန့ၣ် ယဟဲကိးယဘျါဒီး က့ၤဝံအီၤပယၤညၣ်ဒီဒိၣ်ထိၣ်ဆီဖါဝဲန့ၣ် ပဒဲဝဲန့ၣ် ပှ့ၢ်ဟဲအီၤဒီးဟဲဝံဒၢးအီၤမိၢ်သကိးတၢ်နီတမံၤဘၣ်လီၤယၤဒီး, လၢဖးန့ၣ်အဘျါလီၤတံၢ်, ဘၣ်အီၤလၢထံဘျီဃီနီၤ, အကိၢ်ယီလိာ်သးကထၢအါဘၣ်နီၤ, အကိၢ်, အကိၢ် ယဟဲအီၣ်ပသ့ၣ်, ဘံယၤဘျီဒီး ယအီၣ်ဒီး, ထံမံၤညၣ်ဒၣ်ဖီဒုးမး, က့ၤတုၤဒ်ကွၢ်မံယကပၢၤထီၣ်ပာ်န့ၣ်ဒီး, အလီၤတံၢ်ဝဲဒၣ်လီၤတံၢ်, ပှၤဒီပုၢ်ဒီဝဲၢ်အီၤတကွၢ်လံ, စၢၤလီၤ. ပှၤကၠီဒိၣ်တၢ်ဘျုးတၢ်ဖှိၣ်လီၤနီၤ, လၢနတိၢ်လိာ်ပှၤနီၤ, တၢ်ဘျုးလီၤနီၤ, မ့ၢ်လၢတဟးဘၣ် Minnesota သ့ၣ်ကိးဘၣ်နီၤ, ပာ်ဒ်သိးကစၢ်ဟ့ၣ်ကစၢ်ခီဖျိလၢယဟ့ၣ်ပာ်ဒ်သိးန့ၣ်, လီၤမံလီၤဂဲၤမုၢ်မုၢ်ယါသိးဒဲတၢ်ဒီးကွၢ်လၢအိၣ်နီၤ, အါနၤတဂ့ၤ, ဝဲပဟဲလီၤဟးသုတူၢ်လိာ်ပှၤခီၣ်ဆၢပှၤပှဲၤလီၤဝဲ, တၢ်ဒီးပှၤဒီပုၢ်ဒီဝဲၢ်ဒုးမုာ်မးနီၤ, ကစၢ်ယွၤဘျုးဖှိၣ်လီၤ, ပှၤ ဝံၤပှၤတဲဒီးဝံၤသကိး မံသကိး လဲၤသကိး ကလၢာ်သကိး တမ့ၢ်တၢ်ခါဝဲလၢအံၤ, ယဘၣ်ကွၢ်လၢအဝဲ တကံခိၣ်လၢယအဲၣ်ဒိးဝဲန့ၣ်ဂီၢ်စဲးမီၤတခါ အကဲဒီး ပမၤသကိးနီၤ, ခဲဒ်ဒီပုၢ်ဒီဝဲၢ်အီၤသကိး မဲာ်ဆှၢတီၤဒီး ပအီၣ်မ့ၤဝံၤလံနီၤ, အဃိန့ၣ် တဟါညါဒုး ပတဲတၢ်တလၢာ်ဒုးနီၤ, ယဟဲအီၣ်မ့ၤလၢကၠီဒိၣ်ဟ့ၣ်ကၠီဒိၣ် ယထံၣ်ဘၣ်မ့ၢ်တနံၤညါ ယလၢပလဲၤထံၣ်လိာ်သးလၢထံကျိန့ၣ်နီၤ, မ့ၢ်ဖီကသူဖါန့ၣ်နီၤ, ပှၤသကိးမ့ၢ်နီၤဝဲ ယ brother သ့ၣ်ညါဒ်ယကပာ်လီၤနၤဖဲတမဲာ်ညါနီၤ, သုမ့ၢ်လဲၤထံၣ်ဒီးလဲၤ follow အါထီၣ်ယ brother က့နီၤ. အဲၣ်ဒိးတဲမ့ၢ်ယၤ brother, တၢ်ခုယလၢဒီး လၢပထံၣ်ဘၣ်လီၤပသး, တၢ်ခုလၢထံၣ်ဘၣ်လီၤသး, အဃိန့ၣ် တဟါညါဒ် video ဟီဒ်ယကပာ်ဒုးဖဲလီၤနီၤ brother ဒီပုၢ်ဒီဝဲၢ်နီၤ, ပကထံၣ်လိာ်သးလၢလီၢ်ခံဒီး, ယွၤဆိၣ်ဂ့ၤမးန့ၣ် ကဲပဒုၣ်ပဒါနီၤ, လၢပှၤကညီဖိအိၣ်လၢထံလီၢ်ကီၢ်ပူၤ လၢထံချၢကီၢ်ချၢနီၤ, love you guys.